ပှၤလၢကဲ, ဖါဆံဒု, ပှၤလၢကဲဒ်လဲၣ်, ဒ်ဘၣ်, အဝဲထံဆံးထါနီၤ ထံဆံးထါ. ယွၤအတၢ်မ့ၢ်တၢ်တီအိၣ်ဝဲဆိးဝဲလီၤထူလီၤယိာ်လီၤ. စံးထီၣ်ပတြၢၤယွၤတက့ၢ်. မုၢ်တဂီၤညါအံၤ ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ဘၣ်မနုၤအဃိလဲၣ်န့ၣ်ဒီး ပဝဲၢ်ဒီးဟံၣ်ဖိဃီဖိ ဒီးလံၤဖိပှီၤဖိ ကွၢ်တရံးက့ၤမုၢ်နံၤဒီးတၢ်ဆၢကတီၢ် တဘျီဃီအိၣ်ဒီးတၢ်စံးဘျုးစံးဖှိၣ်က့ၤယွၤ, ဒီးတဘျီဃီစ့ၢ်ကီး လီၤဆီဒၣ်တၢ်သိၣ်ဖိဒိၣ် လၢလဲၤအိၣ်လၢထံသၢဘ့ၣ်ကီၢ်သၢဘ့ၣ်, ဖဲန့ၣ်ဒီးပနၢ်ဟူလၢခဲက့ၤ, ဒီးတဘျီဃီစ့ၢ်ကီးန့ၣ်ဒီး ပဆိကမိၣ်လၢတၢ်ဆူးတၢ်ဆါတၢ်မၤအသးဒ်မ့ၢ်တၢ်လဲၤတၢ်က့ၤညီတညီ, နာ်က့ဒီး ဒ်အဝဲတိာ်ပာ်အသိး, အဝဲန့ၣ်ဒီးကစၢ်ယွၤမၤကဲထီၣ် ဘၣ်က့ၤတုၤဘၣ်ဂ့ၤဂ့ၤ, အဃိန့ၣ်ဒီးအဝဲကဘၣ်စံးဘျုးကစၢ်ယွၤ, ဒီးတဘျီဃီစ့ၢ်ကီး ပဝဲၢ်ကွၢ်, အဃိန့ၣ်ဒီး အဝဲအံၤန့ၣ် မ့ၢ်ဒ်စီၤပီလူးတဲဝဲဒၣ်ပှၤအ့းဖ့းစူးဖိသ့ၣ်တဖၣ်အသိးလီၤ. စံးထီၣ်ပတြၢၤပၢ်ယွၤအဘျုးအဖှိၣ်တဘိယူၢ်ဃီလၢတၢ်ခဲလၢာ်အဃိလၢကစၢ်ယ့ၣ်ၡူးခရံာ်အမံၤတက့ၢ်. အဃိဒီးတဂီၤညါအံၤ ပစံးဘျုးသကိးကစၢ်ယွၤ လၢကစၢ်ယ့ၣ်ၡူးခရံာ်အမံၤလီၤ. လၢအဘျုးအဖှိၣ်တဖၣ်အဃိ, အဃိန့ၣ်ဒီး မ့ၢ်တၢ်စံးဘျုးက့ၤယွၤန့ၣ်လီၤ. ဒီးလံာ်စီဆှံခံတီၤတတီၤ ဒ်လၢဒုးသ့ၣ်နီၣ်ထီၣ်လိာ်သကိးတၢ်န့ၣ် အဝဲန့ၣ်ဒီး ကယဲၢ်ပှၤလၢအပျ့ၤယွၤဒီးပိာ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပကဘၣ်မ့ၢ်ပှၤလၢပသးသမူအတၢ်လဲၤဆူညါ ပကဘၣ်မ့ၢ်ပှၤလၢအပျ့ၤယွၤ ဒီးပိာ်ကစၢ်ယွၤအကျဲလီၤ. ဘၣ်မနုၤအဃိလဲၣ်န့ၣ်ဒီး လံာ်စီဆှံပာ်ဖျါတၢ်ပျ့ၤယွၤန့ၣ် မ့ၢ်တၢ်ကူၣ်သ့အခီၣ်ထံး, ဒီးတၢ်ပျ့ၤယွၤန့ၣ် အဲၣ်ဒိးမ့ၢ်တၢ်ဘူၣ်တၢ်ဆး, ဒီးတဘျီဃီတၢ်ပျ့ၤယွၤန့ၣ် အဝဲန့ၣ်န့ၣ် မ့ၢ်ယွၤအတၢ်ပၢတၢ်ဆှၢလီၤ. အဃိဒီးပကွၢ်တရံးက့ၤ တၢ်ပျ့ၤယွၤအဝဲအံၤန့ၣ် တဲဒၣ် မ့ၢ်တၢ်လၢအမၤအါထီၣ်ပမုၢ်နံၤအသီစ့ၢ်ကီးန့ၣ်လီၤ. အဃိဒီးကစၢ်ယွၤကလုၢ်ကထါကွဲးပာ်ဝဲဒၣ်အါမးလၢတၢ်ပျ့ၤယွၤအဃိ ဘၣ်ပှၤဧၢ, နမ့ၢ်တၢ်အုၣ်တၢ်ခီအါလၢ မ်လၢတၢ်ထုကဖၣ်စီဆှံ ကဒုးပတြၢၤပှၤလၢနမံၤ တၢ်ဒိးစၢ် ပတၢ်မုၢ်လၢ် လၢပလ့ပတိၢ်မ့ၢ်လီၤ. စူၢ်နာ်ကသး ကုၢ်ကျ့ထီၣ်မဲာ် လၢနပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ လၢမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ, စၢ်ပသးကိးဒံကိးဂၤ ဒ်သိးကလီၤပလိာ် ဒီးဆိကမိၣ်သးဒ်အံၤ, ဟဲက့ၤဒ်ယကအိၣ်ဒီးတၢ်ဘူၣ်တၢ်ဘါ လၢစ့ၢ်ကီးဘျီတိၤလီၤ ဒီးယတတဲဖျါဘၣ်, ယဆိကမိၣ်ဒၣ်လၢယသးတဂၤလီၤ. ဒီးအဝဲတဲဝဲဒၣ်လၢ လါမ့ၢ် 4 သီန့ၣ် သးကဟးထီၣ်လီၤ. ဒီးယနာ်လၢကစၢ်ယွၤ ဒိကနၣ်ပတၢ်ထုကဖၣ်, ဒီးဒိကနၣ်စ့ၢ်ကီးမိၢ်ပၢ်သူၣ်က့သးပှၢ်သရၣ်သမါသ့ၣ်တဖၣ်အတၢ်ထုကဖၣ်လီၤ. ဒီးကစၢ်ယွၤဆှၢအီၤ ပဟဲက့ၤတုၤဘၣ်ဒၣ်ဂ့ၤဂ့ၤဘၣ်ဘၣ်, ဒီးပထံၣ်လိာ်ပသးဒီးဃ့ဒီးတၢ်သူၣ်ခုသးခု ပစံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်မး, ဒီးပစံးဘျုးဘၣ်က့ၤစ့ၢ်ကီးမိၢ်ပၢ်ပုၢ်ဝဲၢ်ဖိဒိၣ်စၢ်ဒံကိးဒံကိးနီၢ်ဂၤဒဲး လၢအပာ်ဖှိၣ်အသးလၢ တၢ်ကွဲးအီၤဘျီဝဲအံၤ, ဒီးဟဲဝဲအဃိန့ၣ် ပသးခုဒီးပစံးဘျုးက့ၤအဝဲသ့ၣ်တဖၣ်ဒိၣ်မးလီၤ. ဒီးလၢဂီၤဆၢကတီၢ်န့ၣ် တၢ်ဂ့ၢ်မိၢ်ပှၢ်လၢအလီၤတိၢ်လီၤဆီန့ၣ်ဒိၣ်ဘၣ် ဒိၣ်မး ပစံးဘျုးက့ၤကစၢ်ယွၤ လၢပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ်, ဒီးကဟဲက့ၤဖံးအီၣ်မၤအီၣ်ဘၣ်တၢ်အံၤတနံၤဘၣ်တနံၤ, ဒီးသ့ၣ်ညါလၢပအီၣ်ဘၣ်အီဘၣ်ဒီး ပအိၣ်ဘၣ် ဟဲပှၤထုးဖိဒံး, ထုးဖိ, ထုးဖိ ထုးဖိ ထုးဖိ. ဝါဆံးဆံး ဝါဆံးဆံး, ပှၤလၢဝါဆံးဆံးအီၤ, ဆူဆံးဆံးအီၤ, အီၤလၢကဃီအီၤ. အီၤတကိးမ့ၢ် အီၤတကိးမ့ၢ်ဒီး ဘၣ်ယၤဝါ, အီၤ ယတတိၤဟဲမ့ၢ် ပပာ်လီၤမၢသးမ့ၢ်, အဖုနီၤတၢ်ဘျါအံသးဘျါဧါ, ဘျါလီၤ ယသ့ၣ်ညါနီၤ, ယဲန့ၣ် ယဲယအီၤအံသးဘျါလီၤ, ယဲက့ၤအီၤအဝဲ, မ့ၢ်ဧါ, လၢကဟံးအါထီၣ်အံသးမး, ဟံးအါထီၣ်မး, မ့ၢ်အဝဲ အီၤတကိးမ့ၢ် အီၤတကိးမ့ၢ် အအံၤလဲၤဘျီတအဖိ, တက့ၢ်သးပှၢ်, အီၤတကိးမ့ၢ် အဝဲအံၤလဲၤမုာ်ဘျီ ဒီးထွံၣ်ဒုဒုနးကလီၤ ဖးဒ့ဘၣ်ဒိ, ဟဲက့ၤကိးဆူကီၢ်သူလ့ၤ, မ့ၢ်အဲၣ်ဒိးဟဲက့ၤဟါန့ၣ် ဟဲက့ၤလၢကီၢ်သူလ့ၤန့ၣ်, အဝဲလ့ခါဆိလဲလဲလီၤ ဆိဘၣ်ထီ ဆိလဲလဲလ့ဘၣ်ဆိ, ဆိလ့ခါဆိ, တ့န့ၣ်ကဲဝဲလဲၤမုာ်နီၤ, လဲၤမုာ်, လဲၤမုာ်, လ့လ့လ့ လၢနဂၤဖု ဖိသၣ်ဂၤကျိနိ, နဝဲထီၣ်န့ၣ်, ဟဲလီၤမ့ၢ်အီၤ ဖံ ဟဲလီၤမ့ၢ်အီၤ, ဟဲလီၤမ့ၢ်အီၤ ဖံ လဲၤဝဲလီၤမ့ၢ်အီၤ နီၢ် လဲၤဝဲလီၤ လဲၤဝဲလီၤ, ပဟးထီၣ်လံ, လဲၤဝဲလီၤ, ပဟးထီၣ်လံ, လဲၤဝဲလီၤ, တၢ်လီၤဟိလံ. အ့ၣ် နကွၢ်မတၤလီၤ, ဟါ, တဖျါန့ၣ်သရၣ်မုၣ်မ့ၢ်တက့ၢ်.